မ့ၢ်ဂီၤန့ၣ်ဟါလၢအဂ့ၤ ဒီပုၢ်ဒီဝဲၢ်ခဲလၢာ် တနံၤအံၤန့ၣ်နီၤ ယကတဲဒုးသ့ၣ်ညါသုတၢ်ကစီၣ်ဖိတယုၢ်မ့ၢ်နီၤ. တၢ်ကစီၣ်တယုၢ်န့ၣ်မ့ၢ်ဝဲဒၣ် သုးမီၤစိရိၤသုးပာ်ဖှိၣ်တဖၣ်သံကွံာ်ဝဲအဂၤ 50 ဘျဲၣ်ဖဲ မၠၣ်ပတၢၣ် ထံဖိဆၣ်သဝီကျဲမုၢ်တၢ်လီၢ်န့ၣ်လီၤ. ဒီးတၢ်ကစီၣ်ခံတယုၢ်အီၤဒုန့ၣ်မ့ၢ်ဝဲဒၣ် သုးမီၤစိရိၤဟဲထီၣ်ဒုးဝဲတၢ်အဃိ KNU သုးက့နီၣ်ဂံၢ် 5 တီခိၣ်ရိၣ်မဲတၢ်ပၢၢ်ဆၢသုးဖိတဖၣ် ဘၣ်ဂုာ်လီၤက့ၤအသးန့ၣ်လီၤ. ဒီးပကလဲၤလၢတၢ်ကစီၣ်တယုၢ်န့ၣ်မ့ၢ်ဝဲဒၣ် ပယီၤသုးမီၤစိရိၤသုးပာ်ဖှိၣ်တဖၣ်သံကွံာ်ဝဲအဂၤ 50 ဘျဲၣ်ဖဲ မၠၣ်ပတၢၣ်ထံဖိဆၣ်သဝီကျဲမုၢ်တီၤတၢ်လီၢ်န့ၣ်လီၤ. ကညီကီၢ်စဲၣ်ကီးတရံးကလံၤစိး နၢဘူ ယံာ်ကွဲတီၤကျဲဖးဒ့ဒီး တုၤမၠၣ်ပတၢၣ်ထံဖိဆၣ်ကျဲမုၢ်တၢ်လီၢ် တၢ်ဒုးကဲထီၣ်အသးတဖၣ်အပူၤ သုးမီၤစိရိၤတကပၤ ပၣ်ဃုာ်ဒီးသုးခိၣ်ခံဂၤဒီး သုးဖိအဂၤ 50 ဘျဲၣ်သံကွံာ်ဝဲဒီး ဘၣ်ဒိဘၣ်ထံးဝဲအဂၤ 30 ဘျဲၣ်အဂ့ၢ် တၢ်ပၢၢ်ဆၢသုးခီၣ်ထံးတၢ်ကစီၣ်စံးဝဲဒၣ်န့ၣ်လီၤ. သုးမီၤစိရိၤခီၣ်ချ့သုးရ့ၣ် ခမရ 547, 548, 549 သုးရ့ၣ်ဒီး ဘိၤဘံၣ်တီခိၣ်ရိၣ်မဲ DKBA သုး BGF မၠၣ်လဲၣ်တၢ်တဖၣ်ပာ်ဖှိၣ်အသးဒီး စးထီၣ်ဖဲလါနိၣ်ဝ့ဘၢၣ် 1 သီအနံၤဒီး တုၤလၢကတီၢ်ခဲအံၤအသုးကျိၤ ဟဲထီၣ်ဝဲဒၣ်ဆူမၠၣ်ပတၢၣ် မ့ၢ်ဖးလဲထံဖိဆၣ်သဝီတကပၤအိၣ်ဝဲဒၣ်န့ၣ်လီၤ. သုးမီၤစိရိၤသုးကျိၤပာ်ဖှိၣ်လၢဟဲထီၣ်တဖၣ်အံၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA တီခိၣ်ရိၣ်မဲတၢ်ပၢၢ်ဆၢသုးတဖၣ် ခိၣ်ဒုးတဲာ်အီၤအဃိ ကိးမုၢ်နံၤဒဲးအသုးဖိသံဝဲအဂၤလၢအဆံအဂ့ၢ် တၢ်ပၢၢ်ဆၢသုးတကပၤ ပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤ. သုးမီၤစိရိၤသုးပာ်ဖှိၣ်သုးဖိတဖၣ် သံဝဲဒၣ်အါမးဖဲထံဖိဆၣ်တၢ်ဒုးပူၤအံၤ ဖၣ်ဝ့ၢ်သုးတြိၤ 22 သုးမၤစၢၤစ့ၢ်ကီးတဖၣ်ဒီး DKBA သုးမၤစၢၤတဖၣ် ဖဲလါနိၣ်ဝ့ဘၢၣ် 5 သီဒီး 6 သီအနံၤ ဆှၢထီၣ်ဝဲဒၣ်ဆူကြုၢ်တူဝ့ၢ်ဝံၤအလီၢ်ခံ ကြုၢ်တူဝ့ၢ်ပူၤ ခမရ 545 ဒီး 546 သုးရ့ၣ်တဖၣ်ဆှၢထီၣ်ကဒီးအသုးမၤစၢၤစ့ၢ်ကီး ဆူမၠၣ်ပတၢၣ်ထံဖိဆၣ်သဝီတကပၤအိၣ်ဝဲဒၣ်အဂ့ၢ် တၢ်ပၢၢ်ဆၢသုးခီၣ်ထံးတဖၣ်စံးဝဲဒၣ်န့ၣ်လီၤ. သုးမီၤစိရိၤတဖၣ်အံၤ တၢ်ကမၤဘၣ်ဝဲတၢ်ဃုထၢဖဲ ကညီကီၢ်စဲၣ်ဟီၣ်ကဝီၤ တၢ်လီၢ်ကအါထီၣ်ဝဲအဂီၢ်ဒီး ကက့ၤအိးထီၣ်ဝဲဒၣ်ရၤမတံ တၢ်ကူၣ်လဲၤမၤကၤကျဲမုၢ်အဂီၢ် KNLA ဒိၣ်စိန့ၢ်ဝဲ တၢ်လီၢ်လၢအမ့ၢ်ဖၣ်ပူၣ် ကၠၤအ့စ့ကၠံကီးတရံးဒီး ရၤမတံကီၢ်ဆၣ်တဖၣ်အပူၤ ပညိၣ်ဃာ်ဝဲသဝီတဖၣ်ဒီး မၤဆူၣ်ထီၣ်ဝဲဒုးယၤဂ့ၢ်ဝီအဂ့ၢ် သုးခီၣ်ထံးတၢ်ကစီၣ်စံးဝဲဒၣ်န့ၣ်လီၤ. သုးမီၤစိရိၤတဖၣ်မၤဆူၣ်ထီၣ်ဝဲတၢ်ဒုးအပူၤ ဆှၢထီၣ်ဝဲသုးမၤစၢၤလၢ သုးဖိသီဒီး သုးဖိလၢဘၣ်တၢ်ထၢန့ၢ်ဆူၣ်အီၤတဖၣ်ဒီး သူစ့ၢ်ကီးဝဲကဘီယူၤ drone ကျိဖးဒိၣ်ဒီး မျိာ်သၣ်တဖၣ်အိၣ်ဝဲဒၣ်အဂ့ၢ်စံးဝဲဒၣ်န့ၣ်လီၤ. သုးမီၤစိရိၤဟဲထီၣ်ဒုးဝဲတၢ်အဃိ KNU သုးက့နီၣ်ဂံၢ် 5 တီခိၣ်ရိၣ်မဲတၢ်ပၢၢ်ဆၢသုးဖိတဖၣ် ဘၣ်ဂုာ်လီၤက့ၤအသးန့ၣ်လီၤ. ကညီကီၢ်စဲၣ်ဖၣ်ပူၣ်ကီၢ်ဆၣ်သုးမီၤစိရိၤ BGF ဒီးဘိၤဘံၣ်တီခိၣ်ရိၣ်မဲ DKBA သုးဖိတဖၣ် ပာ်ဖှိၣ်အသးဒီး ဟဲထီၣ်ဒုးတၢ်အဃိ တၢ်ဒုးတဖၣ်ဆူၣ်ဝဲဒီး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA တီခိၣ်ရိၣ်မဲ တၢ်ပၢၢ်ဆၢသုးတကပၤ ဘၣ်ဂုာ်က့ၤအသးတစဲးအဂ့ၢ် သုးက့နီၣ်ဂံၢ် 5 ပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤ. သုးမီၤစိရိၤ BGF ဒီးဘိၤဘံၣ်တီခိၣ်ရိၣ်မဲ DKBA တဖၣ် မၤအါထီၣ်ဝဲသုးဂံၢ်ဘါဒီး ဖဲလါနိၣ်ဝ့ဘၢၣ် 6 သီအနံၤ အသုးကျိၤတဖၣ် ဟဲထီၣ်ဝဲဒၣ်ဆူဝါဒူသဝီဖီခိၣ်တကပၤန့ၣ်လီၤ. တၢ်ဒုးတဖၣ်ဆူၣ်ဝဲဒီး သုးမီၤစိရိၤတကပၤ ဟဲခးတၢ်လၢကဘီယူၤဒီး ခးလီၤဝဲကျိဖးဒိၣ်တဖၣ်အိၣ်ဝဲဒၣ်န့ၣ်လီၤ. ဖဲလါနိၣ်ဝ့ဘၢၣ် 7 သီတၢ်ဒုးအပူၤ တၢ်ပၢၢ်ဆၢသုးတကပၤဘၣ်ဂုာ်က့ၤအလီၢ်ခံတစဲးအဂ့ၢ်စံးဝဲဒၣ်န့ၣ်လီၤ. KNU သုးက့နီၣ်ဂံၢ် 5 ဟီၣ်ကဝီၤပူၤ ဖၣ်ပူၣ်ကီၢ်ဆၣ်အံၤ သုးမီၤစိရိၤတဖၣ် ပၣ်ဃုာ်ဝဲဝ့ၢ်ဒီး သုးကလၢၤခဲလၢာ် 190 ဘၣ်ပျၣ်ကွံာ်ဝဲဒၣ်န့ၣ်လီၤ. လၢတၢ်န့ၣ်အဃိ သုးမီၤစိရိၤအံၤ မၤအါထီၣ်ဝဲသုးဂံၢ်ဘါဖဲကမၤမိၢ်လၢအယံၤဒီး ဖၣ်ပူၣ်ဝ့ၢ်မံၤလး 60 ဃၣ်ဃၣ်ဒီး ဆီလီၤဃာ်ဝဲအသုးဖဲကမၤမိၢ်ဝ့ၢ်အဟးထီၣ် ဝါဒူသဝီဒီး ဟဲထီၣ်ဝဲတဆီဘၣ်တဆီဒီး ကတီၢ်ခဲအံၤအသုးကျိၤဟဲတုၤဝဲဒၣ်ဆူ ဝၣ်သိခိၣ်တကပၤအဂ့ၢ် လီၢ်ကဝီၤဖိတဖၣ်စံးဝဲဒၣ်န့ၣ်လီၤ. ဖၣ်ပူၣ်ဒီးကမၤမိၢ်ကျဲမုၢ်အဘၢၣ်စၢၤ ကတၢၢ်တံၤသုးကလၢၤအံၤ သုးမီၤစိရိၤတဖၣ် ကမၤအါထီၣ်ဘၣ်ဝဲသုးဂံၢ်ဘါအဂီၢ် အသုးကျိၤဟဲထီၣ်ဝဲဒၣ်န့ၣ်လီၤ. သုးမီၤစိရိၤတဖၣ် ဖၣ်ပူၣ်သုးကလၢၤ ခမရ 345, ခမရ 341 သုးရ့ၣ်လၢ ဘၣ်တၢ်ကးတံာ်ဒုးအီၤတဖၣ်ဒ်သိး ကဆှၢဘၣ်ဝဲသုးမၤစၢၤစ့ၢ်ကီးသုးကျိၤအဂီၢ်ဒီး ကက့ၤဒိၣ်စိန့ၢ်ဝဲဟီၣ်ကဝီၤတဖၣ်အဂီၢ် ထၢဖှိၣ်ဝဲသုးဂံၢ်ဘါအဂီၢ်ဒီး ဟဲထီၣ်ဒုးဝဲလၢခီၣ်ကျဲတကးဒံးဘၣ် ခးလီၤဝဲဒၣ်ကျိဖးဒိၣ်တဖၣ်ဒီး ခးလီၤတၢ်လၢကဘီယူၤအိၣ်ဝဲဒၣ်န့ၣ်လီၤ. တနံၤအံၤဒုးတၢ်ကစီၣ်ဒုးကအိၣ်ဒၣ်ပှဲၤလီၤ.